Hello ဟဲက့ၤဒီးသီတဘျီလံနီၤ, ခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်လါမ့ၤ 31 သီ 2020 ဒီးဟါလီၤခီ 4 နၣ်ရံၣ် 31 မံးနံးတီတီလၢ Minnesota တၢ်ဆၢကတီၢ် ဒီးခဲအံၤန့ၣ် ယကစံးဆၢဝဲဒၣ်တၢ်သံကွၢ်တနီၤလၢပှၤအဲၣ်ဒိးသ့ၣ်ညါဘၣ်ဃးဒီးအဝဲန့ၣ် မူပျီသန့အဂ့ၢ်နီၤ လၢ ISS အဂ့ၢ်, ဒီးအဆိန့ၣ်နီၤ လၢညါန့ၣ်နီၤ ပဖိသၣ်ခါမ့ၢ်ဂ့ၤနီၤ ပဆိကမိၣ်ဝဲဒၣ်လၢအဝဲန့ၣ်ဟီၣ်ခိၣ်ဖျၢၣ်န့ၣ် မ့ၢ်ဝဲဒၣ်အဝဲန့ၣ်မူဖျၢၣ်ထဲတဖျၢၣ်ဧိၤလၢအဝဲန့ၣ် universe နီၤ လၢအဝဲန့ၣ် ပကတဲလဲၣ် အဝဲန့ၣ် ပတၢ်အိၣ်မူပူၤ ပဆိကမိၣ်ဝဲဒၣ်လၢဟီၣ်ခိၣ်ဖျၢၣ်န့ၣ် မ့ၢ်ဝဲဒၣ်မူဖျၢၣ်ထဲတဖျၢၣ်လီၤ. ဘၣ်ဆၣ်ဒီး ပသ့ၣ်ညါလၢမူဖျၢၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ ဃိးဖျၢၣ်နီၤ ဃိးဖျၢၣ်ညါ, ဘျီဒ်န့ၣ် တၢ်လၢမူဖျၢၣ်န့ၣ် အကဲဝဲဒၣ်ဆၣ်နီၤ အကဲဝဲဒၣ်ဆၣ်နီၤ, အဃိသတးန့ၣ် အကျါန့ၣ်မုာ်န့ၣ် ကဲဝဲဒၣ်အဒိၣ်ကတၢၢ်နီၤ. ဒီးလၢခံန့ၣ်နီၤ ပသ့ၣ်ညါအါတက့ၢ်ဒၣ်မုာ်ဒီးလါ ဘၣ်မနုၤဃိလဲၣ်, မုၢ်ဆါခီန့ၣ် ပထံၣ်မုာ် တၢ်ခံန့ၣ် ပထံၣ်လါ အဃိသတးန့ၣ် အါတက့ၢ်ပသ့ၣ်ညါ မုာ်လါဆၣ်နီၤ, မုာ်လါဒီးဆၣ်ဒီးအဝဲန့ၣ် ဟီၣ်ခိၣ် အါတက့ၢ်ပသ့ၣ်ညါတခါန့ၣ်လီၤ. ဘၣ်ဆၣ်ဒီးလၢခံန့ၣ်နီၤ အဝဲန့ၣ် ပှၤဟီၣ်ခိၣ်ဖိလဲၤထီၣ်လဲၤထီဒီး အဝဲသ့ၣ်လဲၤထီၣ်လၢမူပျီပူၤ ဒီးအဝဲသ့ၣ်ထံၣ်ဝဲဒၣ်နီၤ တၢ်လၢမူပျီန့ၣ် တၢ်အိၣ်ဝဲဒၣ်ဆၣ်သ့ၣ်မတၤသ့ၣ်ဒီး တၢ်ဃၣ်ဃၣ်အိၣ်ဝဲဒၣ်ကလုာ်ကလုာ်နီၤ, ဒီးတၢ်လၢ universe ဝဲအံၤန့ၣ်နီၤ အမၤတၢ်န့ၣ်လီၤဘီလီၤမုၢ်နီၤ, ပခီၣ်ထံးန့ၣ် ပဆိကမိၣ်လၢဟီၣ်ခိၣ်တဘ့ၣ်န့ၣ် ဟီၣ်ခိၣ်တဘ့ၣ်ယါ ပဆိကမိၣ်လၢဟီၣ်ခိၣ်တဘ့ၣ်နီၤ, နာ်က့အကဲက့ၤလၢဟီၣ်ခိၣ်တဖျၢၣ်နီၤ, အတကဲလၢဟီၣ်ခိၣ်အဒီဘ့ၣ်ဘၣ်, ဒီးတၢ်သံကွၢ်အိၣ်ဒီး ဒီးဟီၣ်ခိၣ်တဖျၢၣ်အံၤမ့ၢ်ဖျၢၣ်ဒီး ဘၣ်မနုၤဃိပတလီၤတဲာ်လဲၣ်, ဘၣ်မနုၤဃိ အလီၤဂာ်ဒ်သိးအဘ့ၣ်ဘၣ်လဲၣ် ပလဲၤဒီးတၢ်ပၢဖးလဲၢ်ဖးကွၢ်လဲၣ်နီၤ, နာ်က့နီၤ တၢ်လၢဟီၣ်ခိၣ်န့ၣ်အဖျၢၣ်ဒီး စ့နမ့ၢ်အဲၣ်ဒိးထံၣ်ဝဲဒၣ်ဟီၣ်ခိၣ်န့ၣ်အဖျၢၣ်အဘ့ၣ်ယၤန့ၣ် နမ့ၢ်အဲၣ်ဒိးသ့ၣ်ညါန့ၣ်နီၤ, နလဲၤလၢပီၣ်လဲၣ်နံၤယၤ နကွၢ်ကၠိန့ၣ်နီၤ နထံၣ်ဝဲဒၣ်လၢထံအဝဲန့ၣ်ကၢၢ်န့ၣ် အမၤသးဒ်သိး အကဂီၤဒီးကဲန့ၣ်မ့ၢ်နီၤ, အဃိသတးန့ၣ် ဟီၣ်ခိၣ်န့ၣ်အဖျၢၣ် ဘၣ်ဆၣ်ဒီးပတလီၤတဲာ်ဘၣ် ခီဖျိလၢဟီၣ်ခိၣ်န့ၣ် အိၣ်ဝဲဒၣ်ဒီးအတၢ်ထုးဃၢနီၤ, ဒီးလၢနမ့ၢ်လဲၤထီၣ်ဒ်ယံာ်ထီၣ်ဒ်ထီထီၣ်န့ၣ် တၢ်ထုးဃၢန့ၣ်ဒ်စှၤလီၤနီၤ, တၢ်ထုးဃၢမ့ၢ်ဒ်စှၤလီၤန့ၣ်န့ၣ် နယီၢ်ဟီၣ်ခိၣ်တဘၣ်လၢၤဘၣ်နီၤ, နယီၢ်ဟီၣ်ခိၣ်တဘၣ်လၢၤဘၣ်. အဃိသတးန့ၣ် တနံၤညါအံၤန့ၣ် သုကွၢ်ဝဲဒၣ်လၢ အဝဲန့ၣ် NASA SpaceX Dragon လဲၤထီၣ်လၢ အဝဲန့ၣ်မူပျီပူၤနီၤ, ဒီးသုထံၣ်မ့ၢ်ဧါ အဝဲသ့ၣ်စံၣ်လီၤဝဲန့ၣ် လီၤဂာ်လၢအပီၢ်ထံအီၤလဲၣ်နီၤ, အယီၢ်လီၤဝဲဒၣ်တၢ်တဘၣ်ဘၣ်န့ၣ် အကဲဝဲဒၣ် နထီၣ်ဒ်ထီဒ်ယံာ်ထီၣ်န့ၣ်နီၤ တၢ်ထုးဃၢန့ၣ်စှၤလီၤမ့ၢ်နီၤ, အဃိသတးန့ၣ်နီၤ လၢလါပူၤန့ၣ်နီၤ တၢ်ထုးဃၢတအိၣ်ဘၣ်နီၤ, ဒီးအဝဲန့ၣ် တၢ်သီၣ်အကျိၤသ့ၣ်တအိၣ်ဘၣ်, အဃိသတးန့ၣ် လၢလါပူၤန့ၣ် နမ့ၢ်တဲန့ၣ် နတနၢ်ဟူဘၣ်နီၤ, ဘၣ်မနုၤဃိလဲၣ် အဝဲန့ၣ် wave မ့ၢ်နီၤ, လၢအဆှၢဝဲဒၣ်တၢ်ကတိၤအဝဲန့ၣ် တၢ်သီၣ်န့ၣ်တအိၣ်ဘၣ်မ့ၢ်နီၤ, မ့မ့ၢ်လၢဟီၣ်ခိၣ်ဖျၢၣ်အံၤန့ၣ် အိၣ်ဒီးတၢ်ထုးဃၢဒီးအိၣ်ဒီး wave မ့ၢ်နီၤ, အဃိသတးန့ၣ် ပမ့ၢ်ကတိၤတၢ် ပနၢ်ဟူလိာ်သး ဒီးပဟးယီၢ်ဝဲဒၣ်ဟီၣ်ခိၣ်သ့ၣ်မတၤသ့ၣ်, ဒီးပမ့ၢ်ထူဘီသ့ၣ်မတၤသ့ၣ်န့ၣ် အတဒ်ဖျီကွံာ်ဘၣ် အစံၣ်လီၤက့ၤလၢဟီၣ်ခိၣ်ဒ်န့ၣ်အသိး တၢ်သူၣ်တၢ်သးသ့ၣ်န့ၣ် အလီၤတဲာ်လၢဟီၣ်ခိၣ်လီၤ. ဒီး ပသံကွၢ်နီၤ, ပတဲဝဲဒၣ်လၢအဝဲန့ၣ် SpaceX န့ၣ် လဲၤထီၣ်ဝဲဒၣ်လၢ အမဲရကၤခးထီၣ်ဝဲဒၣ် SpaceX လၢမူပျီပူၤ, ဒီးအလဲၤလၢမူပျီကလဲၣ်နီၤ, အလဲၤလၢလါပူၤ အလဲၤလၢဖဲလဲၣ်ဧါနီၤ, အဃိသတးန့ၣ်နီၤ တၢ်သံကွၢ်တၢတဖျၢၣ်န့ၣ်နီၤ, What do you do on the International Space Station နီၤ, လၢမူပျီပူၤနီၤ, မူပျီသန့ပူၤန့ၣ်နီၤ, ပှၤတဖၣ်အံၤလဲၤထီၣ်န့ၣ် လဲၤမၤမနုၤလဲၣ်နီၤ. ဘျီန့ၣ်နီၤ တဲဝဲဒၣ်လၢမူပျီပူၤန့ၣ်နီၤ ပှၤလဲၤထီၣ်တဖၣ်အံၤန့ၣ်နီၤ အတၢ်မၤအါမးနီၤ, တနံၤတနံၤန့ၣ်နီၤ အဝဲသ့ၣ်အတၢ်မၤအိၣ်ဝဲဒၣ် routine မ့ၢ်နီၤ, အဝဲန့ၣ် ဆံးပျ့လီၤနီၤ, အဝဲန့ၣ်ဒီးပှၤလဲၤထီၣ်တဖၣ်န့ၣ်နီၤ အဝဲသ့ၣ်ကဘၣ်မၤထီဘိနီၤ, ဒီးအဝဲသ့ၣ်မၤဒၣ်ကလဲၣ်နီၤ ဒ်သိး မၤလီၤတံၢ်ဝဲဒၣ်ဒ်သိး spaceship တဘ့ၣ်န့ၣ်နီၤ, အဝဲန့ၣ်မူပျီသန့တဘ့ၣ်န့ၣ်နီၤ ကအိၣ်ဝဲဒၣ်ဒီး ကကဆှီနီၤ ဒီးတၢ်ပီးတၢ်လီတဖၣ်န့ၣ်နီၤ ဒ်သိးကဂ့ၤဒီး ကလဲၤသးဘၣ်လီၤဘၣ်စးထီဘိအဂီၢ်နီၤ အဝဲသ့ၣ်ကဘၣ်မၤကဆှဲကဆှီဘီဘၣ်လ့ဘၣ်ဝဲနီၤ အဝဲသ့ၣ်အတၢ်မၤနီၤ, ဒီးဒ်န့ၣ်အသိးနီၤ အဝဲသ့ၣ် လဲၤဝဲဖဲန့ၣ်န့ၣ် ကဘၣ် exercise စ့ၢ်ကီးနီၤ, ကဘၣ်မၤစ့ၢ်ကီးတၢ်ဟူးတၢ်ဂဲၤကိးနံၤဒဲးနီၤ, တနံၤန့ၣ် အစှၤကတၢၢ် 2 နၣ်ရံၣ်, ဒ်သိးအဝဲန့ၣ် ကမၤဒၣ် ဒ်သိး အဃံတဖၣ်ဒီး အညၣ်ထူၣ်တဖၣ်န့ၣ် ဒ်သိး ကမၤဒၣ်ဘၣ်လီၤဘၣ်စးမ့ၢ်နီၤ, နဃိနကဲပှၤကညီန့ၣ် နမံလီၤစးကွၢ်ယံာ်တလၢန့ၣ်နီၤ, နညၣ်ထူၣ်သ့ၣ်မတၤသ့ၣ် အဂံၢ်စၢ်လီၤစၢ်လီၤစၢ်လီၤန့ၣ်န့ၣ် လီၤဂာ်လၢကါစဲးလၢပှၤတနိးထီၣ်ဘၣ်ဖးယံာ်လၢ နမ့ၢ်နိးထီၣ်န့ၣ် အတအဲၣ်ဒိးမၤလီၤလၢၤဘၣ်ဒ်န့ၣ်, အဃိသတးန့ၣ် အဝဲသ့ၣ်ဘၣ် exercise ဝဲတနံၤ 2 နၣ်ရံၣ်န့ၣ် ကိးနံၤဒဲးနီၤ, ဘျီဒ်န့ၣ် တဘျီတခီၣ်န့ၣ် အဝဲသ့ၣ်ကဘၣ်ဟးဝဲဒၣ်လၢ space ပူၤနီၤ, ကဟးဝဲဒၣ်ကလဲၣ်နီၤ, အဝဲသ့ၣ်အိၣ်ဝဲဒၣ်ဒီး space suit နီၤ, အဝဲသ့ၣ်အိၣ်ဝဲဒၣ်ဒီးအဆ့ကၤလီၤဆီလၢ ဖျီၣ်ထီၣ်ဝဲဒၣ် ဟးဝဲဒၣ်လၢတၢ်ပျီပူၤနီၤ, ယဲယပျံၤတၢ်ဖးထီမ့ၢ်နီၤ, 900,000 လီၤ. ယတဖျဲးထဲန့ၣ်လၢယကလဲၤလၢမုၢ်လၢ်ဝဲနာ်က့ it's okay နီၤ, ယပျံၤတၢ်ဖးထီနီၤ, ယဟးလၢ space ပူၤတဘူၣ်ဘၣ် ယဆိကမိၣ်, ဒီးအဝဲသ့ၣ်ဘၣ်ဟးလၢ space ပူၤမးနီၤ, အဝဲဟးလၢတၢ်ပျီပူၤကလံၤကျါနီၤ. မ့ၢ်န့ၣ်တဲဝဲဒၣ်လၢအလီၤပျံၤမး တၢ်ခါန့ၣ် dangerous နီၤ, အလီၤပျံၤလီၤဘၣ်ယိၣ်နာ်က့ တဲဒၣ်နကထံၣ်ဘၣ်တၢ်န့ၣ် လီၤဘီလီၤမုၢ်လီၤမးနီၤ, မ့ၢ်တၢ်ကွၢ်သ့ၣ်မတၤသ့ၣ် view န့ၣ် terrific လီၤနီၤ, နကွၢ်ဝဲဒၣ်မုၢ်လၢ်အိၣ်ဆၣ်အိၣ်တဖၣ်နီၤ, ယဆိကမိၣ်န့ၣ် ကလီၤဘီလီၤမုၢ်ဒၣ်ခီနီၤ. ဘျီန့ၣ် ကိးနံၤဒဲးန့ၣ် အဝဲသ့ၣ်ဘၣ်မၤဝဲ ဘၣ်မၤဝဲဒၣ်ဒ်သိး ဘၣ်မၤလီၤတံၢ်ဝဲဒၣ်လၢ space ဝဲန့ၣ် station တဘ့ၣ်န့ၣ် မၤတၢ်လဲၤတရံးသး ဘၣ်ဂ့ၤဘၣ်ဝီမးနီၤ. အဃိသတးန့ၣ် ပှၤလဲၤထီၣ်လၢ space ပူၤ ပှၤမၤမတၤဒ်လဲၣ် အဝဲန့ၣ်ကဲဝဲဒၣ်အဝဲသ့ၣ်အတၢ်မၤတဖၣ်နီၤ. ဒီးခံမံၤတမံၤန့ၣ်နီၤ how fast and how high do you go နီၤ, အဝဲသ့ၣ်လဲၤတၢ်န့ၣ်ချ့ ဆံးအါလဲၣ်ဒီး အဝဲန့ၣ် အကစီၤထီဆံးအါလဲၣ်မးနီၤ. တၢ်လၢ spaceship တဘ့ၣ်န့ၣ် ဒီနံၣ်န့ၣ် အဝဲသ့ၣ်လဲၤတၢ်လီၤနီၤ, တမ့ၢ်လၢအအိၣ်ဆၢထၢၣ်ညါ ဒီနံၣ်အလဲၤတၢ်လီၤနီၤ. လီၤန့ၣ်နီၤ တနၣ်ရံၣ်န့ၣ် အဝဲသ့ၣ်လဲၤတၢ်န့ၣ်နီၤ 17,500 မံလးမးနီၤ, 17,500 မံလးဖးအါညါနီၤ, အဝဲတနၣ်ရံၣ်လီၤနီၤ, တမ့ၢ်တနံၤဘၣ်, တနၣ်ရံၣ်န့ၣ် အဝဲလဲၤတၢ်မံလးပှဲၤန့ၣ် ဒီးအကစီၤထီၣ်ထီန့ၣ်နီၤ 220 mile လၢ altitude မးနီၤ, တမ့ၢ်လၢဟီၣ်ခိၣ်ဖီခိၣ်ဘၣ်, လၢအဝဲ altitude န့ၣ် လဲၤတၢ် 220 mile နီၤ. ဒီးအဝဲသ့ၣ်တရံးဝဲဒၣ်ဟီၣ်ခိၣ်မးနီၤ, မံးနံး 90 တဝီန့ၣ် တရံးဝဲဒၣ်ဟီၣ်ခိၣ်မးနီၤ. ပစံးတၢ်န့ၣ် မံးနံး 90 န့ၣ် အဝဲတရံးဝဲဒၣ်ဟီၣ်ခိၣ်ဝါတဝီမးနီၤ. ဒီးအဝဲတရံးဝဲဒၣ်ဟီၣ်ခိၣ်ထီဘိလီၤမးနီၤ, မံးနံး 90 တဝီ, မံးနံး 90 တဝီဒီး ဖဲလၢအဝဲသ့ၣ်တရံးဝဲအခါန့ၣ်နီၤ ထံၣ်ဘၣ်ဝဲဒၣ်မုၢ်တၢ်ကပီၤနီၤ, ထံၣ်ဘၣ်ဝဲဒၣ်မုၢ်န့ၣ် 45 မံးနံး, ဒီးတၢ်ခံန့ၣ် 45 မံးနံး, ဒီးတဲဝဲဒၣ်ပှၤလၢအအိၣ်လၢ spaceship အပူၤန့ၣ် တနံၤန့ၣ်မးနီၤ အထံၣ်ဒၣ်မုၢ်ဟဲထီၣ် 16 ဘျီညါနီၤ. အဃိသတးန့ၣ် ထံၣ်ဒၣ်မုၢ်ဟဲထီၣ် 16 ဘျီညါ, လီၤဆီန့ၢ်ဒံးအဝဲန့ၣ် ပအိၣ်လၢဟီၣ်ခိၣ်ချၢဝဲအံၤနီၤ, တနံၤမုၢ်ဟဲထီၣ်တဘျီလီၤနုာ်လီၤ, ဒီးဟဲထီၣ်ဂ့ၤလၢဆူမဲာ်ညါတနံၤဘျီ အဝဲန့ၣ် 24 နၣ်ရံၣ်တဘျီ, 24 နၣ်ရံၣ်မ့ၢ်တအိၣ်န့ၣ် 24 နၣ်ရံၣ်တအိၣ်ဘၣ် 8 နၣ်ရံၣ် 9 နၣ်ရံၣ်ထဲန့ၣ်ယါနီၤ, ခဲလၢာ်ခဲဆ့မုၢ်နံၤမုၢ်နၤ 24 နၣ်ရံၣ်, နာ်က့အဝဲသ့ၣ်တၢ်န့ၣ် 45 မံးနံးတဘျီန့ၣ် ကဲဝဲဒၣ်မုၢ်နံၤ, 45 မံးနံးန့ၣ်ကဲမုၢ်နၤ, ဒီးတနံၤအတီၢ်ပူၤန့ၣ် ထံၣ်ဝဲဒၣ်မုၢ်ဟဲထီၣ် 16 ဘျီနီၤ. အဃိသတးန့ၣ် ပတနၢ်ဟူဘူးဒၣ်ခဲအံၤနီတဘျီဘၣ်နီၤ, surprise က့နီၤ, ဘၣ်သးလဲၤက့နီၤ, ထံၣ်ဘၣ်မုၢ်ဟဲထီၣ် 16 ဘျီညါနီၤ. ဘျီဒ်န့ၣ်နီၤ အတဲဝဲဒၣ်လၢ နမ့ၢ်အိၣ်လၢဟီၣ်ခိၣ်လိၤယၤ နကွၢ်ထီၣ်ဝဲဒၣ် spaceship တဘ့ၣ်န့ၣ် အဖျါလီၤ. နကွၢ်ထီၣ်လၢတၢ်လီၢ်တနီၤနီၤန့ၣ်မး အဖျါဒ်သိး ညီနုၢ်န့ၣ် ပှၤလၢအအိၣ်လၢကလံၤစိးတကပၤ ဒ်သိး Minnesota သ့ၣ် Canada သ့ၣ် လၢကလံၤစိးတကပၤန့ၣ် ညီနုၢ်န့ၣ် အကွၢ်ဝဲဖျါဒိၣ်စဲးမးနီၤ. ဘၣ်မနုၤဃိလဲၣ် မ့ၢ်အိၣ်လၢအဝဲ ကလံၤထံးတကပၤန့ၣ် ဟီၣ်ခိၣ်တရံးသးဒ်အဝဲ လီၤဘၢမး တဘျီခီတထံၣ်ဘၣ်. အဃိသတးန့ၣ် ဒ်သိးဟါလီၤခီသီသီနီၤ ညီနုၢ်န့ၣ်နီၤ ကမ့ၢ်ဒၣ်ဒ်သိး 6 နၣ်ရံၣ် 7 နၣ်ရံၣ်ထဲန့ၣ်ဒီး တၢ်ကပီၤ အဝဲန့ၣ် တၢ်ကပီၤနာ်က့တလီၤမၢ်ခဲလၢာ်ဒံးဘၣ်, တၢ်ခံတဝး တၢ်ကပီၤတဝးကန့ၣ်န့ၣ် နကွၢ်ဆၣ်ကပီၤဖးဒိၣ်လၢအတပျံၤဘၣ်န့ၣ် အဝဲန့ၣ်ကဲဝဲဒၣ် satellite မးနီၤ, ကဲဝဲဒၣ် ISS တဘ့ၣ်န့ၣ်နီၤ. အဝဲန့ၣ်ကဲဒၣ်မူဖျါအဂ့ၢ်ခံ မူပျီသန့အဂ့ၢ်ခံခါတခါနီၤ. ဒီးသၢခါတခါန့ၣ်နီၤ ပှၤသံကွၢ်ယၤနီၤ, မ့ၢ်ပှၤဒ်ကလဲၤအိၣ်ဝဲဒၣ်ဆံးယံာ်လဲၣ်နီၤ, အကဟဲက့ၤဆံးယံာ်လဲၣ် ဒီးအကဟဲက့ၤဒ်လဲၣ် နာ်က့တၢ်သံကွၢ်ခဲအံၤန့ၣ်လၢတၢ်စံးဆၢအဂီၢ်န့ၣ် how long are the mission နီၤ, အဝဲသ့ၣ်အမူဒါနီၤ အ mission န့ၣ်နီၤ တံာ်တာ်ဆံးလဲၣ်မးနီၤ. ဒီးတဲဝဲဒၣ်ညီနုၢ်န့ၣ်မးနီၤ အဝဲသ့ၣ်အ mission န့ၣ် 6 လါမးနီၤ, လဲၤအိၣ်ညါတၢ်ပျီ 6 လါညါဒီး ဖးယံာ်ညါနီၤ, ထံၣ်ဘၣ်ညါမုၢ်ဟဲထီၣ်တနံၤ 16 ဘျီညါဒီးနီၤ, တၢ်န့ၣ်ဒီး အဆီတလဲ နမိၢ်ပှၢ်တၢ်ဟူးတၢ်ဂဲၤက့ၤ နတၢ်ဆိကမိၣ်သ့ၣ် ဆိကမိၣ်ဆီတလဲဖးအါညါနီၤ, မ့ၢ်ယလဲၤဝဲယကပျုၤအသ့ၣ်ညါဘၣ် ပှၤတကိးလဲၤဝဲဘၣ်က့ၤဘၣ်. Okay, ဒီးအဝဲသ့ၣ်ဘၣ်လဲၤဝဲဒၣ် 6 လါသ့ၣ်ထဲန့ၣ်ညါမးနီၤ. ဒီးပှၤလၢအလဲၤတဖၣ်န့ၣ် အကဲဒၣ် professional astronaut နီၤ, မူပျီဖိလၢအဝဲန့ၣ် အသ့အဘၣ်တဖၣ်မးနီၤ, လၢအမ့ၢ်ဝဲဒၣ်လၢ ကီၢ်အမဲရကၤမူပျီဖိတဖၣ်နီၤ, ဒီးအဝဲန့ၣ် Russia မ့ၢ်ဂ့ၤ Japan မ့ၢ် Canada ဒီး Europe တဖၣ်နီၤ. ပှၤမူပျီဖိလၢအဝဲဒၣ်လၢ USA, Russia, Japan, Canada, Europe တဖၣ် အဝဲသ့ၣ်တဖၣ်န့ၣ် လဲၤထီၣ်မၤတၢ်လၢမူပျီသန့ပူၤနီၤ. ဒီးပှၤလၢအလဲၤထီၣ်အိၣ်လၢအဝဲန့ၣ် NASA အဝဲန့ၣ် sorry ပှၤလၢအလဲၤထီၣ်အိၣ်ဝဲဒၣ်လၢအဝဲန့ၣ် မူပျီပူၤအယံၤကတၢၢ်တဂၤန့ၣ် မ့ၢ်ဝဲဒၣ် NASA အဝဲန့ၣ် အမူပျီဖိလၢအမံၤမ့ၢ်ဝဲဒၣ် Mike Lopez-Altera နီၤ, ဒီးလဲၤအိၣ်ဝဲဒၣ်ခဲလၢာ်န့ၣ် 215 သီနီၤ, 215 သီနီၤ. ဒီးဒ်န့ၣ်အသိးနီၤ အဝဲန့ၣ် Russia ဖိလၢအဝဲန့ၣ် Valerie ဒီးအဝဲန့ၣ် အဃၣ်ဃၢၤတဖၣ်စ့ၢ်ကီးလၢအိၣ်ဝဲဒၣ်ဖဲန့ၣ်န့ၣ် 437 သီလံမ့ၢ်နီၤ, 437 သီနီၤ. ဒီး ညီနုၢ်န့ၣ်နီၤ ပှၤလၢအိၣ်ဝဲဒၣ်လၢအဝဲန့ၣ် မူပျီသန့အပူၤန့ၣ်နီၤ ယဲၢ်ဂၤတုၤဃုဂၤမ့ၢ်နီၤ, ယဲၢ်ဂၤတုၤဃုဂၤဒီး တဘျီတဘျီန့ၣ် အဝဲသ့ၣ်လဲၤဆှၢပှၤန့ၣ်နီၤ အအါကတၢၢ်န့ၣ်ဃိးဂၤ ဒီးအစှၤကတၢၢ်န့ၣ်ခံဂၤမ့ၢ်နီၤ, အဝဲသ့ၣ်ဆှၢထီၣ်ဝဲဒၣ်လၢမူပျီပူၤနီၤ. ဒီးပှၤလဲၤအိၣ်န့ၣ် အဖုၣ်ကတၢၢ်န့ၣ် 2 သီ ဒီး 18 သီအဘၢၣ်စၢၤန့ၣ် အဖုၣ်ကတၢၢ်လီၤ. ဒီးဟဲက့ၤနီၤ, ဟဲက့ၤဒ်လဲၣ်ခါဒ်ပကစံးဆၢလၢခံနီၤ, အဝဲန့ၣ်ကဲဝဲဒၣ်အဝဲသ့ၣ်အ mission န့ၣ် လၢတၢ်ပျီပူၤန့ၣ် လဲၤအိၣ်ဝဲဒၣ်ဆံယံာ်လဲၣ်နီၤ, အဖုၣ်ကတၢၢ်န့ၣ် 2 သီ အထီကတၢၢ်န့ၣ် 2 သီ 18 သီ အယံာ်ကတၢၢ်န့ၣ်နီၤ, ပှၤ Russia ဖိလဲၤဝဲန့ၣ် 437 မ့မ့ၢ်အမဲရကၤဖိန့ၣ်နီၤ 215 သီနီၤ. အဝဲန့ၣ် တၢ်သံကွၢ်ဒီးတၢ်စံးဆၢခံဖျၢၣ် သၢဖျၢၣ်တဖျၢၣ်လံနီၤ, ဒီးလွံၢ်ဖျၢၣ်တဖျၢၣ်နီၤ, Where do you go in the space shuttle? Do you go to the moon? နီၤ. နလဲၤနုာ်လၢအဝဲန့ၣ် space shuttle တခါအံၤအပူၤ လၢအဝဲန့ၣ် မူဖျၢၣ်ဒိတခါအံၤအပူၤန့ၣ် နလဲၤလၢဖဲလဲၣ်, နလဲၤလၢလါပူၤဧါနီၤ. ဒီးပှၤလၢအသံကွၢ်မ့ၢ်တၢ်တခါအံၤလဲၤလါပူၤဧါ တၢ်စံးဆၢနီၤ, အတဲဝဲဒၣ်နီၤ, တၢ်လၢ space shuttle န့ၣ်မ့ၢ်နီၤ အကဲဒ်သိးဂြိၤတူၢ်နီၤ satellite န့ၣ် အဝဲန့ၣ်တရံးဝဲဒၣ်ဟီၣ်ခိၣ်ဖျၢၣ်မ့ၢ်နီၤ, တရံးဝဲဒၣ်ဟီၣ်ခိၣ်ဖျၢၣ်လၢ altitude န့ၣ်နီၤ 120 ဒီး 300 mile နီၤ, ယတနၢ်ပၢၢ်လီၤတံၢ်လီၤဆဲးဘၣ်တခါန့ၣ်နီၤ, တဲပျးသုရှဲရှဲလီၤနီၤ. ဒီးအဝဲသ့ၣ်လဲၤယူၤထီၣ်ဝဲဒၣ်န့ၣ်နီၤ အဝဲသ့ၣ်လဲၤကၠီၣ်လီၤဝဲဒၣ်နီၤ, ဒ်သိးမဟါကပှၤလဲၤထီၣ်ခံဂၤန့ၣ် အဝဲသ့ၣ်လဲၤကၠီၣ်လီၤဝဲဒၣ်လၢ ISS နီၤ International Space Station ဖဲန့ၣ် အဝဲသ့ၣ်လဲၤကၠီၣ်လီၤဝဲဒၣ်, ဒီး အဝဲန့ၣ် လၢအပူၤကွံာ်န့ၣ်နီၤ အဝဲသ့ၣ်လဲၤယူၤထီၣ်ဝဲဒၣ်လၢ ကီၢ် Russia အ space station လၢ MIR နီၤ, ကဲဝဲဒၣ်တနံၤညါအံၤန့ၣ် ကဲဝဲဒၣ်အဆိကတၢၢ်တဘျီလၢကီၢ်အမဲရကၤယူၤထီၣ်လၢအကစၢ် station လၢအအိၣ်ဝဲဒၣ်လၢ Florida Kennedy Space Station ဖဲန့ၣ်မ့ၢ်နီၤ. ဒီးအဝဲသ့ၣ်လဲၤယူၤထီၣ်ဖဲန့ၣ် လဲၤယူၤထီၣ်ဝဲဒၣ်လၢ Hubble Space Telescope နီၤ, လၢကဘှီဘၣ်ဝဲဒၣ် အဝဲန့ၣ် တၢ်တရံးဝဲဒၣ်ဟီၣ်ခိၣ်ဖျၢၣ်မ့ၢ်နီၤ. ဘျီန့ၣ်န့ၣ်နီၤ တနံၤညါအံၤဟီဒ်န့ၣ်နီၤ တနံၤညါအံၤန့ၣ်နီၤ ခဲအံၤန့ၣ်နီၤ အဝဲန့ၣ် space shuttle န့ၣ် အဝဲအိၣ်ဝဲဒၣ်လၢ orbit အဖီခိၣ်လံမ့ၢ်, တၢ်လၢဟီၣ်ခိၣ်န့ၣ် အိၣ်ဝဲဒၣ်ဒီးအကျိၤလၢအတရံးဝဲဒၣ် အတရံးသးမ့ၢ်နီၤ. ဒီးခဲအံၤန့ၣ် ပှၤဆှၢထီၣ် space shuttle န့ၣ် အဝဲလဲၤအိၣ်ဝဲဒၣ်လၢအဝဲန့ၣ် orbit တခါန့ၣ် တၢ်တရံးလၢအကျိၤတခါန့ၣ်အဖီခိၣ်လံနီၤ. နာ်က့သ့ၣ်နီၤ တၢ်လၢအဝဲန့ၣ် space shuttle တခါအံၤန့ၣ်နီၤ ပှၤတသ့အီၤလၢကလဲၤထီၣ်လၢအဝဲန့ၣ်လါပူၤအဂီၢ်ဘၣ်နီၤ. ဘျီဒ်န့ၣ် အဝဲသ့ၣ်လဲၤထီၣ်ဝဲတတုၤဘၣ်မ့ၢ်နီၤ. ဘၣ်မနုၤအဃိလဲၣ် တဲဒၣ်လၢဒ်သိး အသိသ့ၣ်တလၢလၢကလဲၤထီၣ်ဒီးဟဲက့ၤအဂီၢ်ဘၣ်မ့ၢ်နီၤ. တဲဝဲဒၣ်အဝဲန့ၣ် ဘျီဒ်န့ၣ်နီၤ ပှၤတ့ဝဲဒၣ် space shuttle လၢအဝဲတခါအံၤန့ၣ် အတူၢ်ဝဲဒၣ် တၢ်အိၣ်သးလၢလါပူၤန့ၣ် တန့ၢ်ဘၣ်. ဘၣ်မနုၤအဃိလဲၣ် မူခိၣ်ကလံၤသီၣ်ဂီၤသ့ၣ်တအိၣ်ဘၣ်မ့ၢ်နီၤ. ပအိၣ်လၢဖဲအံၤန့ၣ် တၢ်စူၤတၢ်ခုၣ်တၢ်ကိၢ်ယၤ လၢအဝဲန့ၣ်လါပူၤန့ၣ် တၢ်ကန့ၣ်တအိၣ်ဘၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ကလဲၤထီၣ်န့ၣ်တညီဘၣ်. တဲဝဲဒၣ်ပှၤဟီၣ်ခိၣ်ဖိလဲၤဝဲဒၣ်လၢ sorry, America astronaut နီၤ, အမဲရကၤအဝဲန့ၣ်မူပျီဖိလဲၤဝဲဒၣ်လၢအဝဲန့ၣ် လါပူၤအစဲးခံကတၢၢ်တဘျီန့ၣ်နီၤ အကဲဝဲဒၣ်လၢ 1972 နီၤ, ဖးယံာ်လံလၢ 1972 ဒီးတအိၣ်ဖျဲၣ်ဒံးဘၣ်နီၤ. ဘျီန့ၣ် အဝဲန့ၣ် space shuttle လၢအလဲၤတဘ့ၣ်န့ၣ် ကဲဒၣ် Apollo 17 မ့ၢ်နီၤ. Apollo 17 န့ၣ် ကဲဝဲဒၣ် အဝဲန့ၣ် အမဲရကၤ astronaut လဲၤဝဲဒၣ်လၢအဝဲန့ၣ်လါပူၤအစဲးခံကတၢၢ်တဘျီ. ဒီးခဲအံၤန့ၣ်နီၤ NASA န့ၣ် အဝဲတ့ထီၣ်ဝဲဒၣ် rocket နီၤ, rocket အသီလၢအဝဲန့ၣ် ကခးထီၣ်ဝဲဒၣ်လၢအဝဲန့ၣ် လါပူၤသ့ၣ်မတၤသ့ၣ်မ့ၢ်နီၤ. နာ်က့သ့ၣ် တမ့ၢ်လၢတၢ်တ့ခဲအံၤကဲထီၣ်ခဲအံၤဘၣ်, တံာ်သးလၢအနံၣ်လၢအဆံတဖၣ်နီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်လၢပှၤဒ်အံၤလဲၤဖဲလဲၣ်နီၤ, အဝဲသ့ၣ်လဲၤဝဲဒၣ်လၢ space station တတုၤလၢလါပူၤဘၣ်နီၤ, လဲၤလၢလါပူၤတတုၤဘၣ်. ဘၣ်မနုၤအဃိလဲၣ် မ့ၢ်လဲၤန့ၣ် အဒံဆ့သ့ၣ်တမၤတၢ်ဘၣ်ဒီး အသိနာ်က့သ့ၣ်တလၢဘၣ်မ့ၢ်နီၤ. ဒီးတၢ်သံကွၢ်လၢခံတဖျၢၣ်န့ၣ် တၢ်သံကွၢ်အိၣ်ဒံးဖးအါညါနာ်က့လၢ တဝီညါအံၤလၢခံကတၢၢ်တဖျၢၣ်န့ၣ်နီၤ, How long do you have to train before you fly in space နီၤ. တချုးနလဲၤထီၣ်လၢတၢ်ပျီဝဲန့ၣ် ပှၤကဘၣ် train နၤဆံးယံာ်လဲၣ်နီၤ, နကဘၣ်ထီၣ်သ့ၣ်ဒါနီၤ, နကဘၣ်ထီၣ် training န့ၣ်ဆံးယံာ်လဲၣ်နီၤ. ဒီးတဲဝဲဒၣ်နီၤ ပှၤကလဲၤထီၣ်ဝဲဒၣ်လၢလါပူၤ, လါပူၤတမ့ၢ်ဘၣ် လၢအဝဲန့ၣ် space ပူၤတဂၤတဂၤန့ၣ် အဝဲကဘၣ် train လိာ်အသးဘၣ်ဃးဝဲဒၣ်ဒီး space station system နီၤ, space station တဘ့ၣ်န့ၣ် အဝဲန့ၣ် အစဲးပီကဟးအဂ့ၢ်အကျိၤသ့ၣ်ခဲလၢာ်ခဲဆ့နီၤ, ဘၣ်မနုၤဃိဒီး အဝဲကလဲၤမၤတၢ်ဖဲန့ၣ်မ့ၢ်ဧါ အဝဲကဘၣ်သ့ၣ်ညါဝဲယါ, ဒီးကဘၣ် train လိာ်အသးလၢ space walking နီၤ, ဟးလၢတၢ်ပျီပူၤ ဟးလၢကလံၤကျါမ့ၢ်နီၤ, ဟးလၢကလံၤကျါဘျီဒ်န့ၣ်နီၤ, အဝဲန့ၣ် ပှၤဒုးကၤဆ့ကၤန့ၣ် ဒ်သိး robot မ့ၢ်နီၤ, ဒ်သိးစက်ရုပ်အဃိသတးန့ၣ် အဝဲသ့ၣ်ဘၣ် train လိာ်သးလၢ တၢ်တဖၣ်န့ၣ် ကဘၣ်သူဝဲဒ်လဲၣ်ဒ်လဲၣ်မ့ၢ်နီၤ, အဒိ emergency မ့ၢ်ကဲထီၣ်အဒိမ့ၢ်နီၤ, လၢပှၤခးထီၣ်ဝဲဒၣ်, ပှၤခးထီၣ်ဝဲဒၣ်မူဖျၢၣ်ဒိဂၤန့ၣ် emergency မ့ၢ်ကဲထီၣ်န့ၣ် ဒ်သိးအဝဲသ့ၣ်ကယူၤထီၣ်ကွံာ်ဝဲဒ်လဲၣ်မ့ၢ်နီၤ, တၢ်တဖၣ်န့ၣ် ဘၣ် train လိာ်သးခဲလၢာ်ခဲဆ့နီၤ, ဒီးန့ၣ် ဖဲလၢအဝဲသ့ၣ်အိၣ်ခိးဝဲဒၣ် mission အခါန့ၣ် ဘၣ် train လိာ်အသးနီၤ. ဘျီန့ၣ်န့ၣ် တၢ် train လိာ်သးန့ၣ်နီၤ တံာ်တာ်ဝဲဒၣ်န့ၣ် အစှၤကတၢၢ်နီၤ, အယံာ်ကတၢၢ်န့ၣ် 3 နံၣ်နီၤ, အယံာ်ကတၢၢ်န့ၣ် 3 နံၣ် ဒီးဒိးသန့ၤအသးလၢအ mission အဝဲန့ၣ် အကီဆံးအါဆံးအဖီခိၣ် အဒိ ပှၤမ့ၢ် အဒိ spaceship တဘ့ၣ်မ့ၢ်ဟးဂီၤဒိၣ်ဒိၣ်မုၢ်မုၢ်ဒီး ပှၤမ့ၢ် train အီၤလၢကလဲၤဘှီဘၣ်ဝဲန့ၣ် ဘၣ်သ့ၣ်သ့ၣ်ပှၤက train အီၤသ့ၣ်လီၤဆီကဲး ဒ်န့ၣ်အသိးအဝဲသ့ၣ်န့ၣ် ကဘၣ်ကတိၤဝဲဒၣ် Russia အကျိာ်ကဘၣ်ဘၣ်စ့ၢ်ကီးနီၤ, အဝဲကလဲၤထီၣ်ဝဲဒၣ်လၢ space ပူၤ ကလဲၤမၤသကိးဒီးပှၤ Russia ဖိအဃိသတးန့ၣ် အဝဲသ့ၣ်ကဘၣ် train လိစ့ၢ်ကီးအသးလၢ Russia ကျိာ်အဃိသတးန့ၣ် နမ့ၢ်အဲၣ်ဒိးလၢနဒံၣ်နဖိဒိၣ်ထီၣ်ဒီးကလဲၤမၤလၢအဝဲန့ၣ် မူပျီသန့ပူၤမ့ၢ်ဂ့ၤ ကလဲၤမၤလၢ Russia မ့ၢ်ဂ့ၤနီၤ, တကမၤလၢနကမၢမၤလိသးလၢ Russia ကျိာ်ဘၣ်နီၤ, Russia ကျိာ်န့ၣ် အသီၣ်မုာ်မးနီၤ, အဝဲန့ၣ် ယမၤလိတဘျီခံဘျီ ယတိၢ်န့ၢ်နီတဖျၢၣ်လၢၤဘၣ်. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်သံကွၢ် 35 ဖျၢၣ် အဆိကတၢၢ်ယဲၢ်ဖျၢၣ်ဘၣ်ဃးဝဲဒၣ်ဒီး spaceship အဂ့ၢ် ယဆၢမုၢ်လၢ်လၢကဲထီၣ်ဝဲဒၣ်တၢ်သ့ၣ်ညါနၢ်ပၢၢ်လၢသုဂီၢ်, ဒီးလၢ 6 နၣ်ရံၣ်ခဲကၢၢ်န့ၣ် ယကမၤဒီး live န့ၣ် ယကစံးဆၢစ့ၢ်ကီးဝဲဒၣ် တၢ်သံကွၢ်စံးဆၢဘၣ်ဃးဝဲဒၣ်ဒီး spaceship တခါအံၤအဂ့ၢ် ဆူမဲာ်ညါယဲၢ်ဖျၢၣ်ကဒီး ဖဲန့ၣ်ကပာ်ဃုာ်စ့ၢ်ကီး အဝဲသ့ၣ်အီၣ်တၢ်အီတၢ်လၢ space ပူၤဒ်လဲၣ်မ့ၢ်နီၤ, ဒီး အ့ၣ်ဆါဆံၣ်ဆါသ့ၣ်မနုၤသ့ၣ်ကပာ်ဃုာ်အဃိသတးန့ၣ်နီၤ သုမ့ၢ်ချုးမ့ၢ်ဒါန့ၣ်နီၤ ဟဲကွၢ်ဝဲဒၣ် live တက့ၢ်နီၤ, တၢ်ဘျုးကိးဂၤဒဲးလီၤ. ဟါလၢအဂ့ၤ ထံၣ်လိာ်ကဒီးသုလၢအဝဲန့ၣ် 6 နၣ်ရံၣ်ခဲကၢၢ်.